ညါဟးဒ်သုကီနီၤ ဒီးပလဲၤစဘျုးကနီၤ အလဲၤလၢတၢ်မဲာ်ညါတနီၤ တနံၤန့ၣ် ဟးတိၢ်ကီးလီၤလၢစးလံနီၤ ဒီပုၢ်ဝဲၢ် ပတန့ၢ်တိၢ်ကီးလၢစးဖးယံာ်လံနီၤ တန့ၢ်မၤ clip လၢဖး တနွံ ဘူးလီၤ dollar လံယၤနီၤ ဒီးတနံၤဟးတိၢ်ကီးလီၤလၢစးလံနီၤ ဒီးတနံၤယကလဲၤဟးလိာ်ကွဲနီၤ လဲၤဟးစ့ၢ်ကီးနီၤ ဒီပုၢ်ဝဲၢ် ကလဲၤဟးလၢ မီၣ်ကဲၣ် နီၤ အိၣ်လၢကံၢ်မဲပူၤနီၤ ယတလဲၤဘၣ်နီတဘျီဘၣ်နီၤ ယထံၣ်ဘၣ်ဂီၤထီဘိလီၤ ယလဲၤဟးဘၣ် ဘၣ်ဆၣ်ယတလဲၤမံဘၣ်နီၤ တနံၤညါန့ၣ် ပကလဲၤမံနီၤ ဒီးပကလဲၤကွၢ်ဒီးစ့ၢ်ကီး ဒီးလဲၤဟးစ့ၢ်ကီး ဒီးကွၢ်ဒီးစ့ၢ်ကီးနီၤ ဒီးเพื่อนๆ ค่ะ วันนี้นะคะ เพิ่งจะพาเพื่อนๆ นะคะ ไปเที่ยวม่อนแจ่มกันค่ะ အိ ဒီပုၢ်ဝဲၢ် ယတဲနၤ တိၢ်ကီးလၢတၢ်စၢ်တခါ တၢ်စၢ်ရၤရၤရၤ ပဟဲလၢကျဲမိၢ်ပူၤနီၤ ဆါအီၤတၢ်စၢ်အါအါဒီး ယကဒုးကွၢ်နၤ ပကဟဲကွၢ်ဒီးကွၢ် အိၣ် န့ၣ် လၢခးဘီၣ်နီၤ ပနဲၣ်စၢ် မၤပိာ်စၢ် ဘီၣ်လၢဘၣ်ဖဲ မၤ အိ န့ၣ် မၤအိစၢ် ส้มโอค่ะ ส้มโอหวาน มะขามหวาน มะขามหวาน အဆၢနီၤ စမီကျ့ ခးဘီၣ်အဒီ โอ้โห เยอะมาก กระท้อน ตับตุ๋น โอ้โห รสชาติเหรอ โอ้โห เยอะมาก အိ ဒိးပကီၢ် ပကပှ့ၤဒီတခါနီၤ ဟးလၢကျဲ โอเค เอาลูกนี้ค่ะ ขอบคุณค่ะ โอ้โห ใหญ่มาก โอเค ဒီပုၢ်ဝဲၢ် ခဲခဲန့ၣ် ပပှ့ၤမုၢ်ခီယၤလံနီၤ ပမၤအဲၣ်ပှၤဆံးပလူနီၤ Okay, what do you have? Pomelo. Pomelo. So in Thai we call ส้มโอ ส้มโอ Yeah, and in Karen we call มะโอ มะโอ Yeah, มะโอ How is that? How is the taste? Very good. Did you already try? Okay. How? It's sour or sweet? It's sweet. It's sweet? Yes, it's very sweet. It tastes great. Okay. So it's good, right? It's great. It's great. Okay. အကွံမး တခါဒီး ပှၤကွံလီၤမး ဆၢ အဆၢဆံၣ် ဆၢဆံၣ် ဆၢဆံၣ်နီၤ ဒီပုၢ်ဝဲၢ် ဆၢရၣ် မ့ၢ်အိၣ်စၢ်နီၤ လၢဘၣ်ပကိးမ့ၢ်အိၣ်စၢ်နီၤ ဒီပုၢ်ဝဲၢ်လၢမုၢ်ကီၢ်လီၤဆီန့ၣ် နတဲယွၤစ့ၢ်နီၤ တခါန့ၣ် ဘၣ်ဆၣ်အကိးပူၤမၤ ဝါ ဒီပုၢ်ဝဲၢ် ပဟဲကတုၤခီလီၤနီၤ နကွၢ်အံၤ တၢ်ကစံးပှဲၤထါတလီၤနါနီၢ်က့ၤ ကွၢ်အံၤ တထံၣ်လၢကျဲလၢဒီး มองไม่เห็นแล้วนะคะเพื่อนๆ หนาวมาก တလီၤနါနီၢ်က့ၤ လၢစီၤတၢ်ဂၢၢ်ခါဒီး ဒီပုၢ်ဝဲၢ် ယဲ ဟဲတုၤလံ ဒီပုၢ်ဝဲၢ် ဟဲတုၤလံ လၢမုၢ်မုၢ်ဒုး ချံတံၢ်လၢနီၤ ဒီပုၢ်ဝဲၢ် တၢ်ကစံးပှဲၤထါနီၤ ถึงแล้วนะคะนี่ บรรยากาศคือแบบดีมาก ဖဲန့ၣ်ပဟဲအီၣ်မ့ၤနီၤ အီၣ်မ့ၤဝံၤလံနီၤ ဟဲကွၢ်ဒီးတၢ်လၢတၢ်မဲာ်ညါ วิวสวยมาก ဂ့ၤရၣ်နီၤ ဒီပုၢ်ဝဲၢ် တဘၣ်ဃီကၠိဒၣ်န့ၣ် မုၢ်မုၢ်ဒီးမးနီၤ stream နီၤ ယဂၤန့ၣ်မံၤလၢထံကျိဖိ နမၤန့ၣ်မံၤလၢတၢ်လီၤ ထၢဆၢ နမံၤထံ ဖိမုၣ်မံၤဒ်လဲၣ် အမံၤဒ်လဲၣ် တူၢ်လီၤနၤဒ်အံၤကစၢ် အိ ဒီးစတဲအီၤ ယဂၤမံၤလၢထံကျိဖိ ว้าว บรรยากาศดีมากนะคะนี่ โอเค ခဲခဲန့ၣ် ယကဟဲဒုးကွၢ်နၤလၢအပူၤနီၤ ယိဒီးစ့ၢ်ကီးနီၤ ဂၤဖျၢၣ်ဖျၢၣ် ပမၤလၢအကဲဒၢပူၤနီၤ အဲကွၢ်ဒီး ယဲယၤ ပူၤလဲၣ်စ့ၢ်နီၤ ทีวี အိၣ်စ့ၢ် ตู้เย็น พัดลม พัดลม แอร์ အိၣ်စ့ၢ်နီၤ โอเค အိၣ်တဂၤလီၤနီၤ မံတဂၤလီၤ တုၤ အိ ဖိသၣ်ဝဲအိၣ်ယၤတဂၤ ဖိသၣ်ဟိ มีเด็กมาหาจ้า ท่านหนึ่ง นี่ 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 นี่ก็มี အနံၤနီၤ ဖိမုၣ်ကဘၣ်နံၤ နံၤကန့ၣ် Yeah. Love you. Yeah. နကိးကွၢ်စၢ်ဝံၤတဖျၢၣ်, စၢ်ဝံၤတၢ်တဖျၢၣ်နီၤ, နစၢ်ကစၢ်ဝံၤတၢ်တဖျၢၣ်န့ၣ်. Nursery န nursery န စတြံမး စတြံဖိမး. နမံၤလၢတၢ်လဲၣ်? Nursery. Okay, okay, okay. ပကဟဲဟးလိာ်ကွဲနီၤ, နကွၢ်နၤတၢ်တီခွဲနီၤ ဂ့ၤရၣ်. ဖီဂ့ၤဂ့ၤ. အိၣ် ကလံၤဟဲဆူၣ်ဆူၣ်. ว้าว สวยมาก สวยอะ ဂ့ၤရၣ်နီၤ. ว้าว လၢဖီနတၢ်ခဲလဲၣ်နီၤ, ဂ့ၤရၣ်. လၢ โอ้โห บรรยากาศคือเลิศ โอ้โห ဂ့ၤရၣ် ဒီပုၢ်ဝဲၢ် နကွၢ်လီၤကၠိဒီးန့ၣ်ဒုး สุดยอด ယခါကဲကဲဖီလီၤနီၤ, ဟဲဟးစ့ထီဘိနီၤ, တၢ်ချံရၣ် ခဲခဲန့ၣ်တၢ်စူၤခါနီၤ, အိၣ် ကဲ စိဖိလၢန့ၣ်က့နီၤ, စိဖိ ถ่ายรูป Okay, ခဲခဲန့ၣ် ပဟးဒိတၢ်ဂီၤလီၤနီၤ, တၢ်မုၢ်ရၣ်နီၤ ဒီပုၢ်ဝဲၢ်, အချံဝဲအဂ့ၤနီၤ, ဖီခဲန့ၣ် ပနုာ်လီၤန့ၣ် တဂၤ 40 နီၤ, တၢ်မိၢ်မိၢ်ဟဲစးန့ၣ် အိၣ်လၢ Mount James. Okay, ကဲထီၣ်ဟးနီၤ လၢတၢ်ခဲနီၤ, လၢပစုဒဲအခိၣ်ခဲလီၤပျံၤလၢ အစၢ် careful စုပျံၤ. ကၠိစ့လီၤ ဒီပုၢ်ဝဲၢ်တခဲ, ဘၣ်အံၤ ယဒုးကွၢ်နၤလၢ တၢ်ကိးဖီၣ်တၢ်ကပၤနီၤ, ပအိၣ်လၢပစုဒဲပူၤတခါ. How do you feel? It's so high and fun. It's fun. အိၣ် ဒီပုၢ်ဝဲၢ် ကခီဒံးတနီၤကၠီအံၤ, မ့ၢ်ကွၢ်လီၤ ကၠိတၢ်လၢန့ၣ် တၢ်လူၤတၢ်ခွါဂ့ၤရၣ်နီၤ, วิวคือแบบเลิศมากเลยนะคะเพื่อนๆ เสียวอยู่นิดนึง โอ้โห บรรยากาศดีดี ดีมากเลย ถ่ายสิลูก Okay, ခဲကဲနီၤ ပဒိတၢ်ဂီၤနီၤ, ခဲကဲန့ၣ် အမိၢ်န့ၣ် ဘၣ်ဒိတၢ်ဂီၤ ပဘၣ်ကွၢ်, ပဘၣ်ကွၢ်နၤနီၤ အံၤ ပစွံ, ပတသံတၢ်မၤနီၤ, န့ၣ် စးကၠီန့ၣ်, အ့ တၢ်ချံဒၣ်ဒီး, Okay, နစးမၤဒ်လီၤအံၤ, တၢ်ကတၢၢ်တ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 ၢ် မုၢ်နီၢ်မး, Yay! Yay! အစးဖီဝဲ တဲဝဲစးကဒိကျီၢ်, စးက จับกล้อง เอง จับเองก็จับแล้ว ဂ့ၤဒၣ်, အံၤနဟဲ zoom ဆူ พิเศษ နီၤအံၤ, လၢ วิว ဂ့ၤဂ့ၤဒၣ်. โอเค ช่างภาพเป็นยังไง ช่างภาพไงดู ช่างภาพนี่ต้องได้เงินเดือนแล้ว ต้องได้เงินเดือนแล้วล่ะ จุดปีบะ จุดเดชะ streamer say hi ว้าว โอ้ สวยมาก มันต้องแบบ อันนี้เนาะ บรรยากาศดีมากค่ะ တၢ်ချံရၣ်နီၤ, အမုာ်ရၣ်, လီၤစးစကဲညါ, ตอนนี้มาคาเฟ่นะคะ ဟဲလၢ cafe เนาะ หาดอก coffee ဘၣ်လဲလဲ မၤချ့ မၤချ့ မၤချ့လဲ ချိုဟောเลยไหม โอ้โห ดอกไม้สวยมาก อ๋อ บรรยากาศในร้านหน่อย นี่ละ โอ้โห ชีสเค้กต้องเข้าแล้วนะคะ อ่ะ แบะนะ Sweet cheesecake. It's super. ဝံ ဝံရၣ် ကီၢ်ဒီးဧါ. အဘဲဧါ, အဘဲဧါ, ဘဲနီၤ, blueberry, okay, blueberry. ဘဲဒၣ်, ဘဲဧါ, အဘဲဧါ, တမး coffee စၢ်, coffee, coffee. Okay, ခဲခဲန့ၣ် ပကဟဲကွၢ်ဒီးလၢဖျဲၣ်လဲၣ်, ม่อนวิวงามค่ะ ม่อนวิวงาม. ခဲခဲန့ၣ် တၢ်ဂၢၢ်ပစးနီၤ ပစီတၢ်ဆ့ကၤတၢ်ဂၢၢ်နီၤ, တၢ်ဂၢၢ်တဂၢၢ်န့ၣ် တမၤတပ့ၤဘၣ်, တမၤတပ့ၤနီၤ စ့, အိၣ်ခးဂ့ၤရၣ်နီၤ, နဆၢထၢၣ်ဖဲမး နတူၢ်ဘၣ်လီၤဂၤ, နပူၤဝဲအီၤတၢ်ခဲန့ၣ် အဂ့ၤရၣ်နီၤအံၤ တဖျၢၣ်တဖျၢၣ် နထံၣ်ခဲလၢာ်, โอ้ย วิวคือแบบดีมาก အမုာ်ရၣ်နီၤ, လါလါလါ ไหนลองใส่สิ တ့လီၤနီၤ, တၢ်ခဲအိၣ်တၢ်ပှဲၤမံၤလဲၣ်, ဝဲဒၣ် หมูสามชั้น หมูสามชั้น လၢန့ၣ် ပျၢ်မုၢ်, လၢန့ၣ်ညၣ်, အံၤခါနၤလီၤ, အံၤခါန့ၣ် ကိးတဘၣ်ဘၣ်, ခါ, ကိးတဘၣ်ဒံးဘၣ်, အံၤခါန့ၣ် หมู, နထံၣ်တၢ်ခါန့ၣ်စ့နီၤလီၤ တဒူန့ၣ်, လါလါလါ, တၢ်ခါန့ၣ် တကဲးမး, บรรยากาศดีงาม တကဲးใช่ไหม, แกะสิ แกะออก โอ้โห တၢ်ဂၢၢ်ရၣ်နီၤ တၢ်ဂၢၢ်လဲၣ်, တၢ်ဂၢၢ်အမဲရကၤ, တၢ်ဂၢၢ်န့ၣ်, တၢ်ဂၢၢ်နီၤ, ออนเดร หนาวไหม หนาวไหม หนาว หนาวนิดหน่อยเนาะ หนาวนิดหน่อย หนาวนิดหน่อย Bro, here. Thanks, man. I appreciate you. ပကဟဲအိၣ်စ့ၢ်ကီး หมูกระทะ နီၤ, หมูกระทะ ปุ๊ปะ หมูกระทุ ปุ๊เป๊ะ န့ၣ်, ခမခီ ပကမံၤဖဲအံၤနီၤ, getting so cold, so cold. တၢ်ဂၢၢ်ရၣ်နီၤ ဒီပုၢ်ဝဲၢ်, so now you can't see anything. ခဲန့ၣ် ပတထံၣ်လၢတၢ်နီတမံၤလၢၤနီၤ, ဒီပုၢ်ဝဲၢ်အံၤ, တၢ်ကဆှံဆှံနီၤ, ခဲခဲန့ၣ် တမ့ၢ်ဒ်တၢ်ဂၢၢ်ခါနီၤ, အကဲတၢ်စူၤခါန့ၣ်နီၤ, တၢ်စူၤခါ, တဟါညါန့ၣ် ပကဟဲအိၣ် หมูกระทะ နီၤ, တၢ်ယဲပဟးစီနံၤကျၢၤလံနီၤ, ပတန့ၢ်ဒိၣ်နၤခဲလၢာ်ခဲဆ့ဧါနီၤ, ကွၢ်ဒီး ရူၤရူၤနီၤ. Okay, စးထီၣ်လံနီၤ, စးထီၣ်လံ. ได้ครับ เต็มที่เลยนะคะ บรรยากาศคือแบบ ပတထံၣ်နီတမံၤန့ၣ်, တၢ်ခံ, ဟဲအိၣ် หมูกระทะ နီၤ, หมูกระทะ, တၢ်ခဲဒီပုၢ်ဝဲၢ် ပတထံၣ်လၢတၢ်နီတမံၤနီၤ, တၢ်ခံဆှံ, တၢ်ခဲန့ၣ် ပကိးလၢ တၢ်ကဆှံနီၤ, တၢ်ကဆှံခဲလၢာ်, တၢ်ကဆှံ, မ့ၢ် တကဲ, ပကဟဲအိၣ်က့ၤနၤလၢ หมูกระทะ နီၤ, အမၤမၤမၤ, မုၢ်ဟါလီၤပၤ အိ မူခိၣ်စူၤ, ได้ ได้ ได้บรรยากาศ โอ้ย ဒီပုၢ်ဝဲၢ် ခဲခဲန့ၣ်ဒုး မုၢ်အူလီၤဖံးဆှံနီၤ, ပတထံၣ်လၢတၢ်နီတမံၤနီၤ, ဘၣ်ဆၣ် တၢ်တမ့ၢ်တၢ်ကီတၢ်ခဲနီၤ, ပကဟဲအိၣ်စ့ၢ်ကီး หมูกระทะ နီၤ, ဟဲအိၣ်စကံစ့ၢ်ကီးဒီးပစ့ၢ်ကီးသ့ၣ်တဖၣ်န့ၣ်နီၤ, ဒီးပကဟဲစိာ်တၢ်ဆၢကတီၢ်စ့ၢ်ကီး ဒီးတဲစကံစ့ၢ်ကီးတၢ် ဒီးအိၣ်စကံစ့ၢ်ကီးနီၤ, ဒီး บรรยากาศ န့ၣ် ဂ့ၤဝဲဒၣ်ဒိၣ်မးနီၤ, တၢ်အိၣ်အသးန့ၣ်ဂ့ၤဒိၣ်မးလီၤနီၤ, မုာ်ဝဲဒၣ်ဒိၣ်မးလီၤနီၤ, တၢ်ဟါညါန့ၣ် ပကတမၤတၢ်နီတမံၤနီၤ, အိၣ်တခါလၢအိၣ်စကံစ့ၢ်ကီးဒီးတဲစကံစ့ၢ်ကီးတၢ်န့ၣ်လီၤနီၤ. ခဲန့ၣ်ပီၣ်ဘံလံနီၤ, အံၤဂၤန့ၣ် တဲဝဲစးတကဲ စးကတဲတၢ် တမၤတဘၣ်လၢၤဘၣ်, คืนนี้คือไม่ไหวแล้ว က့ၤမံမး, တဲ တဲမုၢ်နီၤ လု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  စးတကဲဘၣ် စးကတဲ, လုလု လၢပာ်မၤဒဲး လၢပာ်, လၢပာ်ပှၤဘၣ်ပှၤကဲ, နဂၤန့ၣ်ဒုး လဲၤပာ်လဲၣ်, နနီၢ်ဂၤနီၢ်သ့နီၤန့ၣ်, Okay. ဒ်ထီဖီယူၤဝဲဝီလၢ တၢ်ဖးဖီ, Do you bring Uno? ได้ โอเค เราจะเล่น Uno กัน ပကကဲ Uno နီၤ. ဒီးခဲခဲ ပက့ၤအိၣ်လၢဒၢပူၤနီၤ, ဒီးပကက့ၤဂဲၤဒီး game တစဲးဖိ စကံးစကီးနီၤ, ဒီးစံးဘျုးအက့ၤဒီပုၢ်ဝဲၢ်ကိးနီၢ်ဂၤဒဲးနီၤ, လၢကွၢ်ဒီးဒီးဟ့ၣ်ဂံၢ်ပှၤဘၣ်ထီဘိနီၤ, မ်ယွၤဆိၣ်ဂ့ၤ တၢ်ဘျုးနီၤ, bye bye.